2024 နံၣ် လါဒံၣ်စ့ဘၢၣ် 7 သီဒီး 11 သီအနံၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒိၣ်မးန့ၢ်ဝဲ သုးကီၣ်ကးစ့ၣ်စွဲၣ်သုးကလၢၤဒီး ကစၢၢ်သၢဖျၢၣ်သုးကလၢၤတဖၣ်လၢအိၣ်ဆီလီၤသးဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤန့ၣ်လီၤ. တၢ်ထီၣ်ဒိၣ်မးန့ၢ်ကစၢၢ်သၢဖျၢၣ်သုးကလၢၤအပူၤ သုးကီၣ်ကးတကပၤသ့ဝဲအါအဂီၢ်ဝံၤ တၢ်မၤန့ၢ်စ့ၢ်ကီး 120 မမ ကျိဖးဒိၣ်တဖၣ်ပာ်ဃုာ် ကျိချံပှာ်သၣ်အါအဂီၢ်အသိး တၢ်ပၢၢ်ဆၢသုးပာ်ဖှိၣ်အပှၤသုးဖိတနီၤစ့ၢ်ကီး ဘၣ်ဒိဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကလံၤထံးသုးဟီၣ်ကဝီၤ နီၣ်ဂံၢ်ခံတၢ်ကစီၣ်မူဒါခိၣ်တဂၤစံးဝဲလၢ သုးကလၢၤတဖၣ်ပာ်ဃုာ်လၢသုးကီၣ်ကးသုးတၢ်တိာ်ကူၣ်ကျၢၤခိၣ်သ့ၣ်အပူၤ တၢ်ဆှၢထီၣ်တၢ်အီၣ်တၢ်အီကျဲကျိၤအဃိ လ့ၤတက့ၤတဂုာ်က့ၤအခံဘၣ်ဒီး မ့ၢ်သုးကလၢၤတဖၣ်လၢဟဲအိၣ်ဆီလီၤသးဖးယံာ်လံန့ၣ်လီၤ. မ့ၢ်စ့ၢ်ကီးကျဲလၢဘျးစဲဃာ်ဖးပိာ်နီၣ်ကမၣ်မီအဂ့ၢ်န့ၣ်လီၤ. ကတီၢ်ခဲအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒိၣ်မးန့ၢ်ဝဲ သုးကီၣ်ကးစုတီၤဖီလာ် သုးကလၢၤတဖၣ်လၢအိၣ်ဖဲ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤတဖျၢၣ်ဝံၤတဖျၢၣ်အသိး ပၢဆှၢဃာ်ဝဲဝ့ၢ်ဖးပိာ်ဒီတဝ့ၢ်ဝံၤ အိၣ်တ့ၢ်ဒၣ်ထဲ ဖးပိာ်သုးတၢ်တိာ်ကူၣ်ကျၢၤခိၣ်သ့ၣ်တဖျၢၣ်လီၤဒီး ပၢဆှၢဝဲကန့ၢ်အဂီၢ် ကဝီၤကးတံာ်ဒုးဝဲအဖၢမုၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ် 22 သီအနံၤစ့ၢ်ကီး တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒိၣ်မးန့ၢ်ဝဲ မၤထီသုးကလၢၤဝံၤ သုးကီၣ်ကးအပှၤသုးဖိတနီၤ လဲၤပာ်ဖှိၣ်ထီၣ်သးဆူ ငပျီတီသုးကလၢၤန့ၣ်လီၤ. တၢ်ထီၣ်ဒုးဝဲသုးကီၣ်ကးစုတီၤဖီလာ်သုးကလၢၤတဖၣ်အပူၤ ပာ်ဃုာ်ဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ပယီၤကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် BPLA, Force for Federal Democracy FFD ဒြိၣ်သုးဒီး ကမျၢၢ်တၢ်ဒီသဒၢသုး PDF တဖၣ်န့ၣ်လီၤ.